ဂီၤလၢကိးဂၤဒဲးလီၤ. တနံၤညါအံၤမ့ၢ်မုၢ်နံၤသးခုလၢပဝဲဒၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်, တဘၣ်စီၤဒၣ်တၢ်ပဝဲဒၣ်ပှၤကညီဖိသ့ၣ်တဖၣ်အဂီၢ်န့ၣ်လီၤ. ဒီးတနံၤညါအံၤန့ၣ် မ့ၢ်ဝဲဒၣ်တၢ်သးခုကစီၣ်အနွံ ဒီးမ့ၢ်စ့ၢ်ကီးဝဲဒၣ်ကူၣ်သးဘျုးအမုၢ်နံၤန့ၣ်လီၤ. တၢ်လၢကူၣ်သးဘျုးန့ၣ် ပမ့ၢ်ဘၣ်တဲန့ၣ်ဒီး အဝဲတမ့ၢ်ပှၤလၢအမၤလိမၤဒိးဘၣ်တၢ်ဘၣ်. ဘၣ်ဆၣ်ဒီးမ့ၢ်ပှၤတဂၤလၢ အိၣ်ဒီးတၢ်သူၣ်သဒံးသးသဒံးလၢအဂ့ၤ, တၢ်ပျံၤတၢ်ဖုးတအိၣ်လၢအပူၤဘၣ်. အဝဲမ့ၢ်ပှၤကညီကလုာ်, ဖဲအဝဲနီၢ်ကစၢ်ဒၣ်ဝဲ တချုးသ့ၣ်ညါဒံးဘၣ် တၢ်မ့ၢ်တၢ်တီအကျဲမ့ၢ် တၢ်ကပီၤအကျဲဒံးဘၣ်ဒီး အဝဲအိၣ်ဒီးတၢ်ခွဲးတၢ်ယာ်လၢကဘၣ်မၤဝဲန့ၣ်မၤဝဲလီၤ. ခီဖျိလၢမၤဝဲအဃိန့ၣ်ဒီး ဘၣ်တၢ်သ့ၣ်ညါဝဲဒၣ်လၢမ့ၢ်ကူၣ်သးဘျုး မ့ၢ်ပှၤအၢပှၤသီတဂၤလီၤ. အဃိဒီး လၢပဝဲဒၣ်ပှၤကညီဖိအဂီၢ်, အဝဲမ့မ့ၢ်ပှၤအၢပှၤသီသနာ်က့ဒီး ပကွၢ်ကဒါက့ၤအဝဲမ့ၢ်ဝဲဒၣ် ပှၤတဂၤလၢအကဲထီၣ်တၢ်သးဆိလၢ ပဝဲဒၣ်ပှၤကညီဖိသ့ၣ်တဖၣ်အဂီၢ်, မ့ၢ်စ့ၢ်ကီးတၢ်ပာ်ကဖၢလၢပသး လၢပအိၣ်ဒီး ပပှၤကညီကလုာ်ဒ်သိးသ့ၣ်တဖၣ်စ့ၢ်ကီးန့ၣ်လီၤ. လၢအနံၣ်ဆံကထိ အနံၣ်ဆံကယၤဃၣ်ဃၣ် အိၣ်ဒီးတၢ်သ့ၣ်နီၣ်ထီၣ်က့ၤ ပဖုကူၣ်သးဘျုး, အဝဲမ့ၢ်တအိၣ်မူလၢပသိၣ်ပကျါသနာ်က့ဒီး အဝဲမ့ၢ်ပှၤစီဆှံလၢ ပဝဲဒၣ်ပှၤကညီကလုာ်အဂီၢ်မ့ၢ်ဂ့ၤ, ပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တဂီၤညါအံၤ တၢ်ကစီၣ်လၢအတၢ်ဘၣ်ထွဲဒ်လံာ်စီဆှံ ဒ်ပသရၣ်ဒိၣ်ဖးဖျါထီၣ်တ့ၢ်လံမုၢ်ကၢၢ်အသိး, ကဒီးတၢ်ဂ့ၢ်လၢပကမၤလိသကိးလၢအမ့ၢ်ဝဲဒၣ် နမ့ၢ်မတၤလဲၣ်, ယဘၣ်မၤဒ်လဲၣ်. နမ့ၢ်မတၤလဲၣ်, ယဘၣ်မၤဒ်လဲၣ်. ပှၤကညီတဂၤန့ၣ် ပတုၤအဟဲအိၣ်ဖျဲၣ်ထီၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်န့ၣ်, ယွၤပာ်လီၤန့ၢ်ဝဲဒၣ်နၤ, ယၤ, မူဒါလၢပလီၢ်တၢ်ပဝဲ လၢပကဘၣ်မၤအီၤလီၤ. ဘၣ်ဆၣ်သနာ်က့ဒီး မူဒါပမ့ၢ်ပာ်ဒ်မူဒါအသိးန့ၣ် ပမၤအီၤန့ၣ် ကကတၢၢ်ဝဲဒၣ်ဖဲန့ၣ်လီၤ. ဘၣ်ဆၣ်ဒီးပမ့ၢ်ပာ်အီၤဒ်အမ့ၢ်တၢ်ခွဲးတၢ်ယာ်လၢပဂီၢ်န့ၣ် ကတၢၢ်တသ့ဘၣ်, ကလဲၤဒၣ်အသးတဆီဘၣ်တဆီန့ၣ်လီၤ. ပဖုကူၣ်သးဘျုး မ့ၢ်ပဝဲကညီဖိအတၢ်သးဆိ, ဒီးမ့ၢ်ကွၢ်န့ၣ်မ့ၢ်ပှၤလၢအဒူ ဒီးအဝဲနီၢ်ကစၢ်ဒၣ်ဝဲဒုး ဒ်ပတဲတ့ၢ်အဖီခိၣ်အသိးလီၤ. တမ့ၢ်ပှၤလၢအမၤလိမၤဒိးဘၣ်တၢ်ဘၣ်. ဒီးပထံၣ်ဘၣ်လၢ ဖဲအဝဲနီၢ်ကစၢ်ဒၣ်ဝဲ တၢ်ဖံးတၢ်မၤ တၢ်ခွဲးတၢ်ယာ်လၢအဒိးန့ၢ်ဘၣ်ဝဲအဆၢကတီၢ်န့ၣ်မၤဝဲလီၤ. အဝဲန့ၢ်ဘၣ်ဝဲန့ၣ်မၤဝဲ မ့ၢ်ပှၤလၢအဒူအဃိဒီး တပျံၤတၢ်သံဘၣ်. တၢ်ခွဲးတၢ်ယာ်လၢအဒိးန့ၢ်ဘၣ်န့ၣ် မၤဝဲလၢလၢပှဲၤပှဲၤလီၤတံၢ်, ဒ်သိးပှၤကသ့ၣ်ညါအမၤတၢ်အဃိလီၤ. အဝဲတမ့ၢ်ပှၤလၢအနၢ်ကြီတၢ်ဘၣ်. သရၣ်ဖးဒိၣ်ကူၣ်ရွှ့ၣ်ဘ့ သိၣ်လိအီၤဒ်တၢ်သ့တၢ်လၢ်လၢအအိၣ်ဒီးအီၤ, တၢ်ကူၣ်ဘၣ်ကူၣ်သ့လၢအအိၣ်ဒီးအီၤ သိၣ်လိဝဲ, ဒီးဖျါလၢသရၣ် ပဖုသရၣ်ကူၣ်သးဘျုးန့ၣ် မ့ၢ်ပှၤတၢ်လၢအခိၣ်နူာ်ဃၢ, တသးစဲဝဲလၢတၢ်မၤလိဘၣ်. ကူၣ်ရွှ့ၣ်ဘ့သိၣ်လိအီၤန့ၣ်ဒီး သးကမၤသံကဒါက့ၤကူၣ်ရွှ့ၣ်ဘ့တခီခီလီၤ. မၤအီၤလၢနီၢ်ခိတကပၤတန့ၢ်ဘၣ်အဃိဒီး သရၣ်ဖးဒိၣ်ယူဒၤသၣ် ကဘၣ်မၤသကိးဝဲဒၣ်လၢ တၢ်အဲၣ်တၢ်ကွံ လၢသူၣ်လၢသးတခီပၤန့ၣ်လီၤ. လၢတၢ်န့ၣ်အဃိဒီး ပသရၣ်ယူဒၤသၣ် မၤက့ၤဝဲဒၣ်လၢသူၣ်လၢသးတခီပၤအဃိဒီး ကယီကယီန့ၣ် ပဖုကူၣ်သးဘျုးအသးန့ၣ် ဆီတလဲဝဲဒၣ်န့ၣ်လီၤ. တၢ်လၢကူၣ်သးဘျုးန့ၣ်မ့ၢ်ပှၤလၢအဒူတဂၤအဃိလီၤ. နသိၣ်အီၤလၢတၢ်ကတိၤအဆူၣ်အကိၤတန့ၢ်ဘၣ်. ဘၣ်လဲၣ်န့ၣ်မ့ၢ်ပှၤလၢအအိၣ်မူတ့ၢ်လၢတၢ်စုဆူၣ်ခီၣ်တကါတဂၤလီၤ. မၤသံမၤဝီတၢ်တပျံၤတၢ်သံဘၣ်. အဃိဒီး နမ့ၢ်တဲအီၤလၢတၢ်စုဆူၣ်ခီၣ်တကါန့ၣ် လီၤဂာ်ဒ်သိးနလဲၤခွဲးတရူးဘၣ် ဂုၤသီလၢအိၣ်ဒီးတၢ်စုအပျၢ်သီတဘိန့ၣ်လီၤ. အဃိဒီးပသရၣ်ဒိၣ်ယူဒၤသၣ်ဘၣ်မၤဝဲဒၣ်လၢ တၢ်အဲၣ်တၢ်ကွံအပူၤန့ၣ်လီၤ. တၢ်ဂ့ၢ်တၢတဘီလၢပကမၤလိသကိးန့ၣ် နမ့ၢ်မတၤလဲၣ်, နမ့ၢ်မတၤလဲၣ်. လံာ်မၤတၢ်အဆၢဒိၣ် 9 အဆၢဖိ 5 စီၤစီလူးသံကွၢ်ဝဲဒၣ်, ကစၢ်ဧၢ, လၢနမ့ၢ်မတၤတဂၤလဲၣ်. ကစၢ်စံးဆၢအီၤ, ယမ့ၢ်ယ့ၣ်ၡူးလၢနမၤအၢအီၤလီၤ. နထူးဘၣ်နီၢ်ခိဆူန့ၣ်ကီမးလီၤ. တၢ်ကတိၤလၢစီၤစီလူးနၢ်ဟူဝဲဒၣ်လၢအမ့ၢ် နထူးဘၣ်နီၢ်ခိဆူန့ၣ် ကဲထီၣ်တၢ်ပျံၤတၢ်ဖုး, ကဲထီၣ်တၢ်ကနိးကစၢၢ်လၢအဂီၢ်လီၤ. တၢ်လၢစီၤစီလူးတဂၤအံၤန့ၣ် တနးစိၤပျံၤတၢ်ဘၣ်. ဘၣ်ဆၣ်သနာ်က့ဒီး တုၤမ့ၢ်အဝဲနၢ်ဟူတၢ်ကတိၤလၢအမ့ၢ်ကစၢ်တၢ်ကတိၤလၢစံးဝဲဒၣ်, နထူးဘၣ်နီၢ်ခိဆူန့ၣ်ကီမးတဘျီန့ၣ်, တၢ်ပျံၤတၢ်ဖုး, တၢ်သူၣ်ကနီသးကနီနုာ်လၢ စီၤစီလူးအပူၤန့ၣ်လီၤ. စီၤစီလူးအဝဲမ့ၢ်, ဖဲအဝဲမ့ၢ်စီၤစီလူးအခါန့ၣ်, မ့ၢ်ပှၤလၢအလီၤပျံၤဒိၣ်မး, ဘၣ်မနုၤလဲၣ်, အဝဲတပျံၤတၢ်သံဘၣ်. အဝဲမ့ၢ်ပှၤကူၣ်ဘၣ်ကူၣ်သ့, နၢ်ပၢၢ်တၢ်သိၣ်တၢ်သီ, ဖဲအဝဲနၢ်ဟူဘၣ်ပှၤခရံာ်ဖိအမံၤန့ၣ်, အိၣ်ဝဲတသ့ဘၣ်. လီၤဒ်သိးပှၤဟဲခးဘၣ်အီၤလၢတၢ်ဆူၣ်တၢ်မဲာ်အသိးန့ၣ်လီၤ. အဃိဒီး ဖဲအဝဲနၢ်ဟူဘၣ်ပှၤခရံာ်ဖိအမံၤန့ၣ်, အဝဲနီၢ်ကစၢ်ဒၣ်ဝဲ တၢ်ထိၣ်တဂဲၤအသူၣ်အသးလၢကဘၣ်လဲၤဖီၣ်ဝဲလီၤ. ဘၣ်ဆၣ်ဒီးဒ်မ့ၢ်ပှၤတဂၤလၢ အနၢ်ပၢၢ်တၢ်သိၣ်တၢ်သီအသိးမ့ၢ်ဂ့ၤ, မ့ၢ်ပှၤကူၣ်ဘၣ်ကူၣ်သ့အသိးမ့ၢ်ဂ့ၤန့ၣ်ဒီး, အဝဲနီၢ်ကစၢ်ဒၣ်ဝဲလၢကန့ၢ်ဘၣ်တၢ်ခွဲးတၢ်လၢလၢပှဲၤပှဲၤအဂီၢ်န့ၣ် ကဘၣ်မၤန့ၢ်လုၢ်အသး, ဒ်သိးတၢ်တီသုတသ့သုတန့ၢ်တဂ့ၤန့ၣ်လီၤ. ပမ့ၢ်ကွၢ်ဖဲလံာ်မၤတၢ်အဆၢဒိၣ် 9 အဆၢဖိ 2 န့ၣ်, အဝဲမ့ၢ်ထံၣ်န့ၢ်ပိာ်မုၣ်မ့ၢ်ဂ့ၤ, ပိာ်ခွါမ့ၢ်ဂ့ၤန့ၣ်, ကစၢဃာ်ဝဲဒီး ကဆှၢဆူယရူၤၡလ့ၣ်, မ့ၢ်ဒ်သိးကစံၣ်ညီၣ်ဒီးမၤအၢမၤသီဝဲန့ၣ်လီၤ. မုၢ်မဆါတနံၤအံၤ ပဝဲလၢမ့ၢ်ပှၤခရံာ်ဖိတဖၣ်, ပတဃုထံၣ်သ့ၣ်ညါ ပတၢ်နာ်အဂ့ၢ်တံၢ်လီၤတံၢ်လီၤဆဲးဘၣ်. ပနာ်ညီတၢ်, ပှၤတၢ်ကတိၤ, ပှၤတဲဒ်လဲၣ်န့ၣ်ဒီး တုၤမ့ၢ်ပနၢ်ဟူအီၤန့ၣ် ပနာ်ညီ, အဃိ ပှၤမ့ၢ်တဲပှၤလၢ ဘုရားဟာ အတူတူပဲ ဆိုတော့ ပကစံးဆၢအီၤ ဟုတ်တယ်. မ့မ့ၢ်ဒ်န့ၣ်ဒီး ပကစၢ်ယွၤန့ၣ် ကမ့ၢ်ဝဲဒၣ် တၢ်ဂီၤတၢ်ဖီၣ်လီၤ. ကမ့ၢ်ဝဲဒၣ် ဃိာ်ဝးဧိၤလီၤ. စီၤစီလူးသံကွၢ်ဝဲဒၣ်ကစၢ်ခရံာ် လီၤတံၢ်လီၤဆဲး, ကစၢ်ဧၢ, နမ့ၢ်မတၤတဂၤလဲၣ်. ဖဲန့ၣ်န့ၣ် ပကန့ၢ်ဘၣ်တၢ်စံးဆၢသပှၢ်ကတၢၢ်လၢကစၢ်ယွၤအအိၣ်န့ၣ်လီၤ. တၢ်ဂ့ၢ်ခံခါတခါ, ယဘၣ်မၤဒ်လဲၣ်. မၤတၢ်အဆၢဒိၣ် 9 အဆၢဖိ 6, စီၤစီလူး ကဘၣ်မၤတၢ်မနုၤမနုၤန့ၣ် အဝဲတသ့ၣ်ညါလီၤအသးဘၣ်. အဝဲအတၢ်လဲၤတဘျီအံၤန့ၣ် အတၢ်တူၢ်ဖးဒိၣ်လၢ ကန့ၢ်ဘၣ်လံာ်အုၣ်သးလၢ ပှၤလုၢ်တၢ်အဒိၣ်အအိၣ်, ကမၤန့ၢ်ဝဲဒ် ဒီးကတၢ်တြီအကျဲသုတအိၣ်တဂ့ၤ, ဒီးဖဲဒၣ်ထံၣ်န့ၢ် ပှၤလၢတအဲၣ်ကွၢ်ဝဲတမုာ်သ့ၣ်တဖၣ်န့ၣ် ကဖီၣ်ဝဲ, ကမၤအၢမၤသီဝဲ, ဒီး ပသ့ၣ်ညါလၢစီၤစီလူး, ဘၣ်တၢ်သ့ၣ်ညါလၢမ့ၢ်စီၤစီလူး, အဝဲမ့ၢ်ပှၤတဂၤလၢအဒူတပျံၤတၢ်သံဘၣ်. အဃိဒီး ကစၢ်ယွၤဘၣ်သူၣ်ဘၣ်သးဝဲဒၣ်အဃိ, ဆီတလဲဝဲဒၣ်အတၢ်အိၣ်မူ, တၢ်ပာ်သူၣ်ပာ်သး, ဒီးအမံၤန့ၣ်လီၤ. ကစၢ်စံးဘၣ်စီၤစီလူး ဂဲၤဆၢထၢၣ် ဒီးလဲၤနုာ်ဆူဝ့ၢ်ပူၤ, နဘၣ်မၤမနုၤမနုၤန့ၣ် တၢ်ကစံးဘၣ်တဲဘၣ်နၤလီၤ. စးထီၣ်ဖဲန့ၣ် လၢတၢ်မ့ၢ်စ့ၢ်အကျဲန့ၣ် စီၤစီလူး အတၢ်ဖံးတၢ်မၤလၢအမၤတ့ၢ်ဝဲတဖၣ် မ့ၢ်ဝဲဒၣ်တၢ်ခံးတၢ်နၤတၢ်ဖံးတၢ်မၤအဃိ, ကစၢ်ယွၤမၢအပာ်တ့ၢ်ကွံာ် ဖဲန့ၣ် အမဲာ်တထံၣ်တၢ်လၢၤဘၣ်. ကဘၣ်စးထီၣ်က့ၤတၢ်ဖံးတၢ်မၤလၢအသီအဃိ, ဘၣ်တၢ်ဆှၢအီၤဆူတၢ်ကပီၤအအိၣ်, ဒ်သိးကဟံးထီၣ်ဖီၣ်ထီၣ်က့ၤ တၢ်ကပီၤတၢ်ဖံးတၢ်မၤ ဒီးကစၢ်ယွၤမၢလီၤဝဲဒၣ်စီၤအနၤနံလၢ ကလဲၤဒီးဘါထုကဖၣ်, ဒ်သိးစီၤစီလူးကထံၣ်ထီၣ်က့ၤတၢ်ကပီၤ, ဒီးပိာ်က့ၤတၢ်ကပီၤအကျဲန့ၣ်လီၤ. အ့းဖ့းစူးအဆၢဒိၣ် 5 အဆၢဖိ 8, အဂ့ၢ်ဒ်အံၤ, လၢသီန့ၣ်သုမ့ၢ်တၢ်ခံး, မ့မ့ၢ်ခဲအံၤသုမ့ၢ်တၢ်ကပီၤလၢကစၢ်အပူၤလီၤ. လဲၤတၢ်ဒ်တၢ်ကပီၤဖိအသိးန့ၣ်တက့ၢ်. စးထီၣ်လၢစီၤစီလူးထံၣ်က့ၤတၢ်ကပီၤအမုၢ်တနံၤန့ၣ် လံာ်အုၣ်သးလၢကစၢ်ခရံာ်ဟ့ၣ်လီၤလၢ ဒၤမ့းစ့းအကျဲလံန့ၣ် စီၤစီလူးမၤဝဲလၢသူၣ်လၢသး, တူၢ်တၢ်ဒ်ကစၢ်ခရံာ်တူၢ်တၢ်အသိး, ဒ်အမၤအၢတ့ၢ်ပှၤခရံာ်ဖိအသိးန့ၣ် တူၢ်က့ၤဝဲလၢလၢပှဲၤပှဲၤ, ဒီးလိက့ၤဝဲဒၣ် အကမၤဆူကစၢ်ခရံာ်အအိၣ်န့ၣ်လီၤ. မၤတၢ်အဆၢဒိၣ် 3 အဆၢဖိ 20, ဒီးဒ်သိးတၢ်ကမၢလီၤယ့ၣ်ၡူးခရံာ်လၢ အဘၣ်စံၣ်တဲၤတဲလီၤပာ်လၢသုဒီး သ့ၣ်နီၣ်ပှဲၤလီၤက့ၤသုသး, ဒီးဃၣ်လိာ်က့ၤသုသးတက့ၢ်. ကူၣ်သးပျူၣ် မ့ၢ်ပှၤလၢအအၢအသီ, မ့ၢ်ပှၤမၤသံတၢ်တဂၤဘၣ်ဆၣ်, ဖဲအဝဲအသးလဲလိာ်ဝံၤအလီၢ်ခံန့ၣ်, မ့ၢ်ပှၤလၢမၤတၢ်သးခုကစီၣ်, ဒီးမ့ၢ်ဝဲပဝဲဒၣ်ပှၤကညီဖိအတၢ်သးဆိ, လၢတၢ်စူၢ်တၢ်နာ်, လၢတၢ်ဖံးတၢ်မၤန့ၣ်လီၤ. ဒ်န့ၣ်အသိး စီၤပီလူးလၢအမ့ၢ်စီၤစီလူးအံၤ အတၢ်အိၣ်မူ, ဒီးကူၣ်သးပျူၣ်အတၢ်အိၣ်မူန့ၣ်, ပကွၢ်ပှၤခံဂၤအတၢ်အိၣ်မူန့ၣ် တလီၤဆီလိာ်အသးကဲၣ်ဆိးဘၣ်. အခီၣ်ထံးန့ၣ်မ့ၢ်ပှၤအၢပှၤသီခံဂၤလၢာ် လၢ အနီၢ်ကစၢ်ဒၣ်ဝဲအတၢ်သးဆှၢအီၤ, တၢ်လၢကမၤအီၤတမံၤန့ၣ်ဒီး, ကဘၣ်မ့ၢ်ကဲထီၣ်ပှၤမံၤဟူသၣ်ဖျါလီၤ. လၢတၢ်အၢမ့ၢ်ဂ့ၤ, ကဘၣ်မ့ၢ်ပှၤကဲခိၣ်ကဲနၢ်, လၢပှၤကဘၣ်ယူးယီၣ်ပာ်ကဲအီၤ, ပှၤကဘၣ်ပျံၤအီၤလီၤ. ဘၣ်ဆၣ်သနာ်က့ဒီး ကစၢ်ယွၤဆီတလဲကွံာ်အီၤလၢ သူၣ်လၢသးတကပၤန့ၣ်, ပထံၣ်ဘၣ်လၢအဝဲကဲထီၣ်စ့ၢ်ကီး ပှၤတဂၤလၢအမၤကစၢ်ယွၤတၢ်ဖံးတၢ်မၤ လီၤတံၢ်လီၤဆဲးလၢာ်သူၣ်လၢာ်သးန့ၣ်လီၤ. နမ့ၢ်မတၤလဲၣ်, ယဘၣ်မၤဒ်လဲၣ်, ဟံးဃာ်တၢ်မ့ၢ်တၢ်တီ, ဒီးစိာ်သကိးတၢ်သးခုကစီၣ်, ဒ်ကူၣ်သးပျူၣ်မ့ၢ်စီၤပီလူးအသိးမ့ၢ်ဂ့ၤစ့ၢ်ကီးန့ၣ်တက့ၢ်. လံာ်မးသဲအဆၢဒိၣ် 24 အဆၢဖိ 14, ဒီးဘီမုၢ်အတၢ်သးခုကစီၣ်အံၤ, ကဘၣ်တၢ်စံၣ်တဲၤတဲလီၤအီၤလၢဟီၣ်ခိၣ်ဒီဘ့ၣ်ညါ, လၢတၢ်အုၣ်သးလၢပှၤကလုာ်ခဲလၢာ်အဂီၢ်လီၤ. တုၤနုၤတစု, တၢ်ကတၢၢ်န့ၣ် ကဟဲဘၣ်ဝဲလီၤ. 1 ကရံၣ်သူးအဆၢဒိၣ် 9 အဆၢဖိ 17, အဂ့ၢ်ဒ်အံၤ, လၢယဂီၢ်န့ၣ် ယမူမ့ၢ်ခရံာ်လီၤ. Sorry, အဂ့ၢ်ဒ်အံၤ, ယဘၣ်မၤဒ်န့ၣ်လီၤ. မ့ၢ်မး ယမ့ၢ်တစံၣ်တဲၤတဲလီၤဘၣ်တၢ်သးခုကစီၣ်ဘၣ်ဒီး, ယဘၣ်အဖှီၣ်လီၤ. စီၤပီလူးအဝဲသ့ၣ်ညါလီၤက့ၤအသးလၢ ကစၢ်ယွၤအတၢ်ခ့တၢ်ပှၤ မုၢ်တနံၤလၢအဝဲကဲထီၣ်ဘၣ်န့ၣ်ဒီး, အဝဲနီၢ်ကစၢ်ဒၣ်ဝဲတၢ်သးခုကစီၣ်တၢ်ဖံးတၢ်မၤ, တၢ်မူအကျဲ, တၢ်ကပီၤအကျဲ လၢအဝဲဒိးန့ၢ်ဘၣ်ဝဲန့ၣ် တဟံးဃာ်ထဲတဂၤဧိၤဘၣ်. မ့မ့ၢ်တခီန့ၣ်သ့ၣ်ညါဝဲဒၣ်, တၢ်သးခုကစီၣ်တၢ်ဖံးတၢ်မၤအံၤန့ၣ်, မ့ၢ်တၢ်လၢယကဘၣ်ရၤလီၤဒီးမၤအါထီၣ်မၤကပီၤအီၤ, လၢပှၤလၢတၢ်ခံးတၢ်နၤကျါသ့ၣ်တဖၣ် ကထံၣ်သ့ၣ်ညါက့ၤဝဲဒၣ်အဂီၢ်န့ၣ်လီၤ. ဖံလံးပံးအဆၢဒိၣ် 1 အဆၢဖိ 20 အဂ့ၢ်ဒ်အံၤ, လၢယဂီၢ်ယမူမ့ၢ်ခရံာ်, ဒီးယသံန့ၣ်မ့ၢ်တၢ်ဘျုးလီၤ. လၢတၢ်န့ၣ်အဃိဒီးတဂီၤညါအံၤ, တနံၤညါအံၤ, ပဝဲလၢအဆ့ၣ်နီၤဒီးမၤလိနၢ်ဟူသကိးကစၢ်ယွၤအကလုၢ်ကထါသ့ၣ်တဖၣ်အံၤန့ၣ် ပတၢ်အိၣ်မူလၢအပူၤကွံာ်, ပမ့ၢ်အၢဒ်ကူၣ်သးပျူၣ်အသိးမ့ၢ်ဂ့ၤ, ဒ်စီၤစီလူးအသိးမ့ၢ်ဂ့ၤ, တုၤမ့ၢ်ပသ့ၣ်ညါပနၢ်ဟူပန့ၢ်ဘၣ်လံတၢ်ကပီၤ, တၢ်သးခုကစီၣ်လၢကစၢ်ခရံာ်န့ၣ်, ပကမ့ၢ်ပှၤသ့ၣ်တဖၣ်လၢဟံးထီၣ်ဖီၣ်ထီၣ်သကိးတၢ်သးခုကစီၣ်တၢ်ဖံးတၢ်မၤ, ဒီးသံကွၢ်တၢ်လီၤတံၢ်လီၤဆဲး, နမ့ၢ်မတၤလဲၣ်, ယဘၣ်မၤဒ်လဲၣ်, ဒ်စီၤစီလူးအသိး, ဒီးပကနီၤဖးပဲာ်ဖး တၢ်လီၤတံၢ်လီၤဆဲးဒီး အိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ, ပတၢ်အိၣ်မူအပူၤကိးနီၢ်ဒဲးစ့ၢ်ကီးန့ၣ်တက့ၢ်. မ်ယွၤကဆိၣ်ဂ့ၤဘၣ်ပှၤမုၣ်ကိးနီၢ်ဒဲးတက့ၢ်. တၢ်ဘျုး.